ဝဲဒၣ်လၢ ဒ်စီၤပီလူးအသိးန့ၣ်နီၤ ပကဘၣ်လဲၤန့ၣ်လီၤ. တမ့ၢ်ဝဲဒၣ်ပှၤတမှံၤလီၤနီၤ ဟီၣ်ခိၣ်ချၢန့ၣ် ပအိၣ်ဖဲပနီၣ်တသ့ဘၣ်နီၤ. ပကဘၣ်လဲၤလီၤ အဃိသတးန့ၣ်နီၤ တုၤမ့ၢ်ပလဲၤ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  ပကျဲမ့ၢ်ကတၢၢ်ဘၣ်န့ၣ် ပကဘၣ်အိၣ်ဘှံးလီၤနီၤ. ပကျဲကတၢၢ်ဘၣ်န့ၣ် ပဝဲဒၣ်ကိးဒံနီၢ်ဒဲးန့ၣ် ပကဘၣ်အိၣ်ဘှံးလီၤနီၤ. အဃိသတးန့ၣ်နီၤ ပတုၤလၢပတုၤဆူပတၢ်အိၣ်ဘှံးအလီၢ်ဘၣ်န့ၣ်နီၤ ပကမၤလိသကိးတၢ်ဂ့ၢ်ဒံးအဖီလာ်န့ၣ်လီၤနီၤ. တၢ်ဂ့ၢ်တၢတထံၣ်န့ၣ် ဒ်ပမ့ၢ်ပှၤလဲၤတၢ်ဖိအသိးန့ၣ်နီၤ တၢ်ဂ့ၢ်တၢတထံၣ်န့ၣ် ပကလဲၤတၢ်ဒီးခရံာ်နီၤ. တၢ်ဂ့ၢ်တၢတထံၣ်န့ၣ် ပကလဲၤတၢ်ဒီးခရံာ်နီၤ. ပသ့ၣ်ညါသပှၢ်ကတၢၢ်လီၤနီၤ ပတၢ်လဲၤလၢစိၤဆၢကတီၢ်မုၢ်မဆါတနံၤညါန့ၣ်နီၤ အလီၢ်အိၣ်ဝဲသပှၢ်ကတၢၢ်လၢပကဘၣ်လဲၤတၢ်ဒီးခရံာ်န့ၣ်လီၤနီၤ. ပမ့ၢ်တလဲၤတၢ်ဒီးခရံာ်ဘၣ်န့ၣ်နီၤ ဘၣ်သ့ၣ်န့ၣ် ပကျဲန့ၣ် ပကမၣ်ဝဲသ့န့ၣ်လီၤနီၤ. တၢ်ဒိနီၤ လၢဝ့ၢ်ဖးဒိၣ်တဖျၢၣ်အပူၤန့ၣ်နီၤ ပအိၣ်စ့ၢ်ကီးဒီးလၢတၢ်လီၢ်တတီၤတတီၤန့ၣ်နီၤ ဘၣ်တၢ်ထုးထီၣ်ဝဲဒၣ် bus နီၤ ဖးဒိၣ်သ့ၣ်တဖၣ်လၢကဆှၢဝဲဒၣ်ပှၤလဲၤတၢ်ဖိသ့ၣ်တဖၣ်န့ၣ်လီၤနီၤ. ဒီးလၢတၢ်လီၢ်တတီၤတတီၤန့ၣ်နီၤ bus သ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအနီၣ်ဂံၢ် အဃိသတးန့ၣ်နီၤ လၢပဆၢလဲၤတုၤလၢလီၢ်တတီၤန့ၣ်နီၤ ပဟံးထီၣ် bus အနီၣ်ဂံၢ်မ့ၢ်ကမၣ်ဒီး ပလဲၤန့ၣ် ကတုၤဒၣ်လၢတၢ်လီၢ်လၢအကမၣ်န့ၣ်လီၤနီၤ. တတုၤစ့ၢ်ကီးလၢတၢ်လီၢ်လၢပဆၢလဲၤတုၤလီၤဘၣ်နီၤ. အဃိသတးန့ၣ်နီၤ ပဝဲဒၣ်ပသးသမူ မုၢ်မဆါတနံၤ ဒ်မ့ၢ်ပှၤလဲၤတၢ်ဖိအသိးန့ၣ်နီၤ ဒ်ကစၢ်ယွၤကတဲာ်ကတီၤန့ၢ်ပှၤတၢ်လီၢ်အသိးန့ၣ်နီၤ ပကဘၣ်လဲၤတၢ် ဒီးဒ်သိးပလဲၤတၢ်ကတုၤဒၣ်တၢ်လီၢ်ဒ်ကစၢ်ယွၤကတဲာ်ကတီၤန့ၢ်ပှၤန့ၣ်နီၤ ပကဘၣ်လဲၤတၢ်ဒီးခရံာ်န့ၣ်လီၤနီၤ. ပမ့ၢ်လဲၤတၢ်ဒီး ကစၢ်ယ့ၣ်ၡူးခရံာ်န့ၣ်နီၤ ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်တဲဒၣ် ပမ့ၢ်လဲၤတၢ်န့ၣ်တၢ်တီလီၤတၢ်မူနီၤ. အဃိသတးန့ၣ် ပမ့ၢ်လဲၤတၢ်ဒီး ပမ့ၢ်လဲၤတၢ်ဒီးပှၤန့ၣ်နီၤ လၢပတၢ်လဲၤအပူၤန့ၣ် တဘျီတခီၣ်န့ၣ် ပကီကခဲဝဲ ပကဘၣ်ကွၢ်ဆၢၣ်မဲာ်လီၤတၢ်အမျိုးမျိုး ဘၣ်ဆၣ်သနာ်က့န့ၣ်နီၤ ပကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် ကဟ့ၣ်ဂံၢ်ဟ့ၣ်ဘါပှၤနီၤ က ဘီၣ်လီၤဃၣ်လံပကျဲနီၤ ပကျဲန့ၣ် ကလဲၤအသးဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ်နီၤ ပမ့ၢ်လဲၤတၢ်ဒီးကစၢ်ယ့ၣ်ၡူးခရံာ်န့ၣ်နီၤ အဝဲဒၣ် မုၣ်ကီၤလံၢ်ကလ့ပစီပှၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်နီၤ ကစၢ်ယ့ၣ်ၡူးခရံာ်န့ၣ် ကဒီသဒၢန့ၢ်ပကျဲ ဒီးအဝဲဒၣ်န့ၣ် ကဟ့ၣ်ဂံၢ်ဟ့ၣ်ဘါပှၤထီဘိန့ၣ်လီၤ. အဃိသတးန့ၣ်နီၤ အလီၢ်အိၣ်ဝဲဒၣ်လၢပကဘၣ်လဲၤတၢ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပတၢ်ဂ့ၢ်ခံထံၣ်တထံၣ်န့ၣ်နီၤ ပကဘၣ်ဒိကနၣ်ကစၢ်ယွၤကလုၢ်နီၤ ပကဘၣ်ဒိကနၣ်ကစၢ်ယွၤကလုၢ်နီၤ ပမ့ၢ်ပှၤလဲၤတၢ်ဖိဘၣ်ဆၣ် ပကဘၣ်ဒိကနၣ်ကစၢ်ယွၤကလုၢ်. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 8 တဲဒၣ် လၢတၢ်နာ်စီၤအၤဘြၤဟၣ်တုၤအဘၣ်တၢ်ကိးအီၤဒီးဒိကနၣ်ဝဲ ဒ်သိးကဟးထီၣ်ဆူအလီၢ်လၢကမံဘၣ်သါဒီး လဲၤဝဲဆူလဲၣ်ဆူလဲၣ်န့ၣ် တသ့ၣ်ညါဘၣ်သနာ်က့ဒီး ဟးထီၣ်ဝဲလီၤ. ဒီးဒ်ပမ့ၢ်ပှၤလဲၤတၢ်ဖိအသိးန့ၣ်နီၤ လၢပတၢ်လဲၤတၢ်က့ၤအပူၤန့ၣ်နီၤ တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်အမျိုးမျိုးအပူၤန့ၣ်နီၤ တဘျီတခီၣ်န့ၣ်နီၤ ခီဖျိလၢပှၤမၢပှၤအဃိန့ၣ်ပလဲၤနီၤ ခီဖျိလၢ ပမိၢ်ပပၢ်မၢပှၤအဃိန့ၣ်ပလဲၤ ခီဖျိလၢပတၢ်မၤခိၣ်န့ၣ်မၢပှၤ မၢပလဲၤတၢ်လီၢ်အဝဲန့ၣ်အဃိန့ၣ်ပလဲၤလီၤ. ဒီးခီဖျိလၢပဒိကနၣ်ကလုၢ်အဃိသတးန့ၣ် ပလဲၤနီၤ. တဘျီတခီၣ်န့ၣ်နီၤ ခီဖျိလၢပတဒိကနၣ်ကလုၢ်အဃိသတးန့ၣ် ပတလဲၤဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ပမ့ၢ်ကွၢ်က့ၤအဒိစီၤအၤဘြၤဟၣ်နီၤ အဝဲဒၣ်အိၣ်လၢအထံအကီၢ်ဒၣ်ဝဲ ဒီးကစၢ်ယွၤကိးထီၣ်လၢကဘၣ်ဟးထီၣ်ဆူအထံအကီၢ်ဒီးကဘၣ်လဲၤတၢ်လီၤနီၤ. အဝဲဒၣ်ကဘၣ်လဲၤဝဲဖဲလဲၣ်နီၤ ကလဲၤတုၤဖဲလဲၣ်တသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ဒ်ကစၢ်ယွၤမၢအီၤအသိးန့ၣ် အဝဲဟးထီၣ်ဝဲဒၣ်ဒီးလဲၤဝဲဒၣ်လီၤနီၤ. အဝဲဒိကနၣ်ကစၢ်ယွၤကလုၢ်လီၤနီၤ. အဝဲလဲၤဝဲဒၣ်လီၤနီၤ. ဒ်န့ၣ်အသိးန့ၣ်နီၤ ပဝဲဒၣ် မုၢ်မဆါတနံၤညါန့ၣ်နီၤ လၢပသးသမူအတၢ်လဲၤကျဲအဂီၢ်န့ၣ်နီၤ တၢ်လၢပကဘၣ်ဒိကနၣ်စ့ၢ်ကီးန့ၣ်မ့ၢ်ဝဲဒၣ် ပကဘၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်နီၤ. ကစၢ်ယွၤမ့ၢ်မၢပှၤဒီးပဘၣ်လဲၤဒ်ကစၢ်ယွၤနဲၣ်ပှၤအသိးန့ၣ်နီၤ မ်ပကဒိကနၣ်သကိးဒီးပကလဲၤသကိးန့ၣ်နီၤ. ဒီးကျဲလၢကစၢ်ယွၤမၢပှၤန့ၣ်နီၤ မၢပလဲၤတၢ်န့ၣ် ဘၣ်သ့ၣ်သ့ၣ်န့ၣ်ဝဲ ပကလဲၤညီဝဲဒၣ်ကဆှၢပှၤဒ့ၣ်ဒ့ၣ်စီစီန့ၣ်နီၤ တကိးဘျီဒဲးဘၣ်နီၤ. ဘၣ်သ့ၣ်သ့ၣ်န့ၣ်နီၤ ကစၢ်ယွၤမၢပလဲၤဘၣ်ဆၣ်သနာ်က့န့ၣ် တမ့ၢ်စ့ၢ်ကီးကျဲလၢအမုာ်ထီဘိဘၣ်နီၤ. ပကီကခဲတၢ်ကီတၢ်ခဲန့ၣ် ကအိၣ်ခိးလီၤပခိၣ် ကအိၣ်ဝဲဒၣ်နီၤ. ဒီးတကးဒံးဘၣ်န့ၣ်နီၤ လၢတၢ်တတုၤလၢ ပလဲၤတုၤလၢကစၢ်ယွၤမၢပှၤဒံးဘၣ်န့ၣ်နီၤ ဘၣ်သ့ၣ်န့ၣ် လၢတၢ်ဘၢၣ်စၢၤန့ၣ် မုၣ်ကီၤလံၢ်န့ၣ် ကလ့ပစီပှၤနီၤ ကမၤကဒံကဒါပှၤ တကးဒံးဘၣ်န့ၣ် အဝဲဒၣ်ကဒါလီၤန့ၢ်စ့ၢ်ကီးပှၤကျဲလၢအကျါဂ့ၤ ဒီးကျဲလၢပမ့ၢ်ပိာ်ဒီး တၢ်ကီတၢ်ခဲတအိၣ်ဘၣ် ပကထံၣ်လၢကျဲလၢအဂ့ၤလၢမုၣ်ကီၤလံၢ်ကဒါလီၤန့ၢ်ပှၤန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ မ်ပသုတကဒံကဒါလၢတၢ်ဒိကနၣ်ကစၢ်ယွၤကလုၢ်တဂ့ၤနီၤ. ပမ့ၢ်တကဒံကဒါဘၣ် ဒီးပမ့ၢ်လဲၤတၢ်ဒ်ကစၢ်ယွၤမၢပှၤအသိးဒီး ပမ့ၢ်ဒိကနၣ်ဝဲဒၣ်ကစၢ်ယွၤကလုၢ်န့ၣ်နီၤ ပကတုၤလၢတၢ်လီၢ်အမုာ်ဒီးပကျဲကတၢၢ်န့ၣ် ကမ့ၢ်စ့ၢ်ကီး တၢ်လီၢ်လၢအမုာ်လၢကစၢ်ယွၤကတဲာ်ကတီၤဝဲလၢ ပကလဲၤတုၤန့ၣ်လီၤ. ဒီးတၢ်သၢမံၤတမံၤန့ၣ်နီၤ ပကမၤလိသကိးလၢအမ့ၢ်အဂ့ၢ် ပမ့ၢ်ပှၤလဲၤတၢ်ကိးအသိးန့ၣ်နီၤ လၢပတၢ်လဲၤအပူၤန့ၣ်နီၤ ပကအိၣ်ဃူအိၣ်ဖိးဒီး ကစၢ်ယွၤနီၤ လံာ်ထါစံးထီၣ်ပတြၢၤ 133 အဆၢဖိ 1 န့ၣ် ဒီပုၢ်ဝဲၢ်ဝဲဆိးဝဲဒၣ်အသးလၢဟီၣ်ခိၣ်အံၤ ဂ့ၤဆံးဒိၣ်လဲၣ်ဒီးမုာ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်နီၤ. ဒီးဒ်ပမ့ၢ်ပှၤလဲၤတၢ်ကိးနီၢ်ခိၣ်ချၢအသိးန့ၣ်နီၤ ပလဲၤတၢ်တဂၤန့ၣ် တသ့စ့ၢ်ကီးဘၣ်နီၤ ပဘၣ်လဲၤစ့ၢ်ကီးတၢ်ဒီးပှၤအါဒုအါဂၤန့ၣ်လီၤနီၤ. ဘၣ်မနုၤဃိလဲၣ်နီၤ ပှၤအိၣ်ဝဲဒၣ်အါဒံအါဂၤလၢအဝဲဒၣ် ကဘၣ်လဲၤတၢ်ဒ်သိးသိးပှၤလီၤနီၤ ကဘၣ်ကွၢ်ဆၢၣ်မဲာ်တၢ်ဒ်သိးသိးပှၤလီၤနီၤ ကဘၣ်လဲၤတိဖိတၢ်ကီတၢ်ခဲဒ်သိးသိးပှၤနီၤ ဒီးတနီၤနီၤန့ၣ် အတၢ်ပညိၣ်န့ၣ် ကအိၣ်ဒ်သိးသိးပှၤလီၤနီၤ. အဃိသတးန့ၣ် ပလဲၤတဂၤတသ့ဘၣ်နီၤ ကဘၣ်အိၣ်ဃူအိၣ်ဖိးဒီး ပှၤလၢပခိၣ်ပဃၢၤ ဒ်ပမ့ၢ်ပှၤတမံၤနီၢ်ခိၣ်အသိးန့ၣ်နီၤ ပကဘၣ်အိၣ်ဃူအိၣ်ဖိးဒီးပှၤလၢပခိၣ်ပဃၢၤဒီးပကဘၣ်လဲၤတၢ်လၢတၢ်ဃူတၢ်ဖိးန့ၣ်လီၤ. ဒီးဒ်န့ၣ်အသိးနီၤ လၢပသးသမူအတၢ်လဲၤအပူၤန့ၣ်နီၤ တၢ်အရ့ဒိၣ်စ့ၢ်ကီးဝဲဒၣ်လၢပကဘၣ်အိၣ်ဃူအိၣ်ဖိးဒီးလိာ်သးဒီးကစၢ်ယွၤန့ၣ်လီၤ. အခီပညီန့ၣ်နီၤ ပကဘၣ်တီဒီးကစၢ်ယွၤ ဒီးလၢပတၢ်လဲၤကျဲအပူၤန့ၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ ဒီးပှၤတနီၤနီၤန့ၣ်နီၤ အဝဲဒၣ် ပနၢ်ဟူဘၣ်လၢပှၤတနီၤန့ၣ် ဟးကတိၤ ပှၤဟဲဒီးကတိၤဝဲဒၣ်န့ၣ် ကတိၤဝဲမ့ၢ်ဧါနီၤ ကတိၤပြီတၢ် ကတိၤတၢ်ကွၢ်လၢအခးခိၣ်ခီၣ်ဖျဲးန့ၣ် ကတိၤဝဲ အိၣ်ဝဲဒၣ်ပှၤတနီၤကတိၤပြီတၢ်အိၣ်ဝဲဒၣ်အါမးန့ၣ်လီၤ. ပှၤတနီၤနီၤန့ၣ်စံးဝဲဒ်လဲၣ်နီၤ မ့မ့ၢ်ယၤဒ်ခဲအံၤ တဘၣ်လိာ်သးဒီးကစၢ်ယွၤလၢၤဘၣ်နီၤ. ဒီးတနီၤနီၤန့ၣ် ကတိၤပြီတဲဒ် ယၤန့ၣ်ခဲအံၤန့ၣ် တအ့ၣ်လိာ်သးဒီးကစၢ်ယွၤနီၤ မတၤလဲၣ်နီၤ ပှၤလၢအကတိၤပြီတၢ်ဒ်န့ၣ်အိၣ်မး ဘၣ်ဆၣ်သနာ်က့န့ၣ်နီၤ အဝဲ ဒ်ပမ့ၢ်ပှၤလဲၤတၢ်ကိးအသိးန့ၣ်နီၤ ပတဘၣ်ကတိၤပြီစ့ၢ်ကီးတၢ်ဒ်န့ၣ်ဒိးဘၣ်နီၤ. ဘၣ်မနုၤဃိလဲၣ် ပတၢ်အိၣ်မူန့ၣ် ကစၢ်ယွၤမ့ၢ်တအိၣ်ဘၣ်န့ၣ်နီၤ ပတၢ်လဲၤကျဲန့ၣ် တမ့ၢ်တၢ်လၢအညီဘၣ်နီၤ. ဒီး ဘၣ်မနုၤဃိလဲၣ်နီၤ မုၣ်ကီၤလံၢ်န့ၣ် အဝဲဒၣ်တဘံခ့ဘံတပ့ၤစ့ၢ်ကီးဘၣ်နီၤ အဝဲဒၣ်ဂုာ်ကျဲးစၢးစ့ၢ်ကီးတၢ် ဖဲပလဲၤတၢ်ဒီးကစၢ်ယွၤအဆၢကတီၢ်နီၤ ဖဲပအိၣ်ဃူအိၣ်ဖိးဒီးကစၢ်ယွၤအဆၢကတီၢ်န့ၣ်နီၤ မုၣ်ကီၤလံၢ်န့ၣ် အဝဲဒၣ်ဂုာ်ခွဲးဖးတၢ် အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ်နီၤ တၢ်တိၤတဘီစံးဝဲဒၣ်နီၤ နမ့ၢ်ပာ်တ့ၢ်ကစၢ်ယွၤဒုး ကစၢ်ယွၤအိၣ်သ့နီၤ ကစၢ်ယွၤမ့ၢ်ပာ်တ့ၢ်ပှၤဒုး ပအိၣ်တသ့ဘၣ်နီၤ ပမၤတၢ်တသ့နီတမံၤဘၣ်နီၤ. အဃိသတးန့ၣ် အလီၢ်အိၣ်စ့ၢ်ကီးဒၣ်လၢတၢ်လဲၤတၢ်ဆၢကတီၢ်န့ၣ်နီၤ ပကဘၣ်ထိၣ်ဃူထိၣ်ဖိးဖျးဒီးကစၢ်ယွၤ ပကဘၣ်နာ်ကစၢ်ယွၤ ဒီးပကဘၣ်ပာ်ဒိၣ်ဝဲဒၣ်ကစၢ်ယွၤ လၢပတၢ်လဲၤကျဲအပူၤန့ၣ်လီၤ. ဒီးပမ့ၢ်အိၣ်ဒီးသးတၢ်ဃူတၢ်ဖိးဒီးကစၢ်ယွၤန့ၣ်နီၤ ပကျဲကတၢၢ်န့ၣ် ကမ့ၢ်စ့ၢ်ကီးကျဲကတၢၢ်လၢအမုာ်န့ၣ်လီၤ. ဒီးပတၢ်ဂ့ၢ်လွံၢ်ထံၣ်တထံၣ်န့ၣ်နီၤ အိၣ်ဒီးတၢ်ယူးယီၣ်ပာ်ကဲနီၤ အိၣ်ဒီးတၢ်ယူးယီၣ်ပာ်ကဲ လံာ်ကတိၤဒိအဆၢဒိၣ် 13 အဆၢဖိ 13 န့ၣ်စံးဝဲဒၣ်, ပှၤလၢအတပာ်ကဲဘၣ်တၢ်အကလုၢ်န့ၣ် ကတုၤလၢတၢ်ဟးဂီၤလီၤ. မ့မ့ၢ်ပှၤလၢအပျံၤတၢ်မၤလိာ်န့ၣ် ကအိၣ်ဃူအိၣ်ဖိးလီၤ. ပှၤလၢအတပာ်ကဲဘၣ်တၢ်ကလုၢ်န့ၣ် ကတုၤလၢတၢ်ဟးဂူာ်ဟးဂီၤ, မ့မ့ၢ်ပှၤလၢအပျံၤတၢ်မၤလိာ်န့ၣ် ကအိၣ်ဃူအိၣ်ဖိးလီၤ. အဃိသတးန့ၣ်နီၤ ပဝဲဒၣ်ကိးဒံနီၢ်ဂၤဒဲးန့ၣ်နီၤ တဘျီတခီၣ်န့ၣ်ဒီး ပှၤမ့ၢ်တဲကလံပှၤ ပှၤမ့ၢ်ဂဲၤပှၤနီၤ အဘၣ်ပှၤတမံၤစ့ၢ်ကီးဘၣ်နီၤ. ဒီးပှၤမ့ၢ်ထံၣ်ထံၣ်စံးပှၤစ့ၢ်ကီးန့ၣ် တဘျီတခီၣ်န့ၣ် ပတူၢ်ဘၣ်အီၤစ့ၢ်ကီးန့ၣ် အတမုာ်ဘၣ်နီၤ အဘၣ်ပှၤတမုာ်ဘၣ်နီၤ. အဃိသတးန့ၣ်နီၤ ဒ်ပမ့ၢ်တၢ်အသိးန့ၣ် တဘျီတခီၣ်န့ၣ် ပအဲၣ်ဒိးပှၤပာ်ကဲပှၤဒ်ပမ့ၢ်တၢ်အသိးနီၤ. ပမ့မ့ၢ်ဖံဖု ဒီးပအဲၣ်ဒိးပှၤပာ်ကဲပှၤဒ်ဖံဖုအသိး, ပမ့မ့ၢ်မိၢ်ပၢ်, ပမ့မ့ၢ်သရၣ်သမါဒီး ပအဲၣ်ဒိးပှၤပာ်ကဲပှၤဒ်မ့ၢ်တၢ်အသိးန့ၣ်လီၤ. ဒီးပမ့ၢ်တၢ်အခိၣ်ဒီး ပအဲၣ်ဒိးပှၤပာ်ကဲပှၤဒ်တၢ်အခိၣ်အသိးန့ၣ်လီၤ. အဃိသတးန့ၣ်နီၤ ဒီးပကွၢ်က့ၤနီၤ ပှၤတဂၤလၢအသ့ပာ်ကဲတၢ်န့ၣ်နီၤ ဘၣ်တၢ်ပာ်ဒံးအမ့ၢ်ပှၤလၢအသူၣ်ဆးသးဆး, ဒီးပှၤလၢအသ့ပာ်ကဲတၢ်တဂၤန့ၣ်နီၤ ဒိးန့ၢ်ဘၣ်ဝဲတၢ်ခွဲးတၢ်ယာ်န့ၣ် အါန့ၢ်ဒံးပှၤလၢအတသ့ပာ်ကဲတၢ်ဘၣ်တဂၤန့ၣ်လီၤ. အဃိသတးန့ၣ်နီၤ လၢပရ့က့ၤရ့သကိးမ့ၢ်နီၤ လၢပအိၣ်မူပလဲၤဃုာ်ဖံးသကိးမၤသကိးတၢ်န့ၣ်နီၤ ပှၤတဂၤလၢပသ့ပာ်ကဲအီၤန့ၣ်နီၤ ပတအဲၣ်ဒိးမၤဟးဂီၤစ့ၢ်ကီး အသူးသ့ၣ်အလၤကပီၤလၢတၢ်နီတမံၤဘၣ်နီၤ. ဒီးဒ်န့ၣ်အသိးနီၤ လၢပဝဲ လၢပသးသမူအတၢ်လဲၤကျဲအပူၤစ့ၢ်ကီးနီၤ ခီဖျိလၢပလဲၤတၢ်ဒီးကစၢ်ယွၤအဃိသတးန့ၣ်နီၤ ကြၢးလၢပသးကဲစ့ၢ်ကီးကစၢ်ယွၤလၢပ ယွၤလၢပပာ်ကဲအီၤတဂၤ, ယွၤလၢပအဲၣ်အီၤတဂၤန့ၣ်နီၤ, ပတခီဖျိလၢပပာ်ကဲအီၤအဃိသတးန့ၣ်နီၤ, ပတမၤဘၣ်ဒိဝဲဒၣ်ကစၢ်ယွၤအလၤကပီၤလၢတၢ်မနုၤအါမးဘၣ်နီၤ, လၢပတၢ်အိၣ်မူ ပတၢ်စံးတၢ်ကတိၤ ပတၢ်ကဲပဝး ပတၢ်ပာ်သူၣ်ပာ်သးလၢတၢ်ဂ့ၢ်ကိးမံၤဒဲးအပူၤန့ၣ်နီၤ, ပမ့မ့ၢ်ပှၤသ့ၣ်တဖၣ်လၢအပာ်ကဲကစၢ်ယွၤန့ၣ်နီၤ, ပအဲၣ်ဒိးဟးဂီၤကစၢ်ယွၤအမံၤအတၢ်ကပီၤလၢတၢ်နီတမံၤဘၣ်ဒီး ပအဲၣ်ဒိးလၢယွၤအမံၤကဘၣ်တၢ်ပာ်ထီၣ်ထီန့ၣ်လီၤ. အဃိသတးန့ၣ်နီၤ, ပတၢ်ယူးယီၣ်ပာ်ကဲကစၢ်ယွၤန့ၣ်နီၤ, ကဟဲစိာ်န့ၢ်စ့ၢ်ကီးပှၤလၢတၢ်ဆိၣ်ဂ့ၤတၢ်လၤကပီၤ, ဒီးလၢဟီၣ်ခိၣ်အတၢ်လဲၤလဲၤကးန့ၣ် ပကဟဲစိာ်န့ၢ်စ့ၢ်ကီးပှၤတၢ်လၤကပီၤလၢမူခိၣ်န့ၣ်လီၤ. အဃိသတးန့ၣ်နီၤ, ဒ်ပမ့ၢ်ပှၤညီတၢ်ဖိအသိးနီၤ, လၢပတၢ်လဲၤလဲၤအပူၤစ့ၢ်ကီးန့ၣ် ပကဘၣ်မုာ်စ့ၢ်ကီးပှၤသ့ၣ်တဖၣ်လၢ အိၣ်ဒီးတၢ်ယူးယီၣ်ပာ်ကဲလၢဟီၣ်ခိၣ်ဖိကဒဲကဒဲအတၢ်လဲၤသကိးက့ၤသကိးမ့ၢ်ဂ့ၤနီၤ, အဒိးတၢ်ကစၢ်ယွၤလၢပျဲဒၣ်ဒီးတဂၤန့ၣ်နီၤ, ပဘၣ်ပာ်ကဲအီၤန့ၣ်လီၤ. ဒီးတၢ်လၢယဲၢ်မံၤတမံၤန့ၣ်နီၤ, သးဟးဂီၤလၢတၢ်လဲၤကျဲအပူၤန့ၣ်နီၤ, လၢတၢ်လဲၤကျဲအပူၤန့ၣ်နီၤ, သးဟးဂီၤန့ၣ်နီၤ, လံာ် 1 ပ့းတရူးအဆၢဒိၣ် 5 အဆၢဖိ 8 ဒီး 9, လံာ် 1 ပ့းတရူးအဆၢဒိၣ် 5 အဆၢဖိ 8 ဒီး 9 န့ၣ်, ကိးသုသးတက့ၢ်, ဆိးသီတက့ၢ်, အဂ့ၢ်ဒ်အံၤ, ဒ်ခရံာ်ယုၢ်ကညီၤလံသုအသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဂီၤဂီၤဃုပှၤလၢအမ့ၢ်ဟူလီၤဝံၤလီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤဃီတုၤလၢဟီၣ်ခိၣ်ချၢလီၤ. တၢ်သးဝံၣ်ဖိတယုၢ်စံးဝဲဒၣ်နီၤ, သးသမူအတၢ်လဲၤကျဲန့ၣ် မ့ၢ်ကီဘၣ်ဆၣ်သနာ်က့န့ၣ်နီၤ, သးဟးဂီၤန့ၢ်ဒၣ်တက့ၢ်နီၤ. သ့ၣ်ညါလၢပှၤလၢအကမၤစၢၤနၤန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်တက့ၢ်နီၤ. ဒီးဒ်လံာ်စီဆှံတဲဝဲအသိးန့ၣ်နီၤ, မုၣ်ကီၤလံၢ်န့ၣ်နီၤ, အဝဲဒၣ်တမံခ့မံသဘ့ၤဘၣ်နီၤ. မုၣ်ကီၤလံၢ်န့ၣ် ထီဘိန့ၣ် အဝဲဒၣ်စီၣ်မဲာ်စီၣ်နါဒီး ဒ်သိးအဝဲဒၣ်ကဟံးထီၣ်ကွံာ်ပှၤနီၤ, ဒ်သိးကထုးစီဆှံယံၤကွံာ်ပှၤဒီးကစၢ်ယွၤန့ၣ်လီၤ. ဒီးမုၣ်ကီၤလံၢ်န့ၣ်နီၤ ကမၤတံာ်တာ်ပှၤလၢကျဲအပူၤလီၤ. ဘၣ်ဆၣ်သနာ်က့န့ၣ် ပတဘၣ်သးဟးဂီၤဘၣ်နီၤ, ပကဘၣ်ကီပသးနီၤ, ပကဘၣ်ဆိးသီနီၤ, ပကဘၣ်ကီပသး, ဒီးပကဘၣ်လဲၤကျဲဒ်လါတဖျၢၣ်န့ၣ်လီၤ. ပထံၣ်ဘၣ်လီၤနီၤ, ပနၢ်ဟူဘၣ်လီၤ ပှၤတနီၤနီၤန့ၣ်နီၤ, ခီဖျိလၢဘၣ်ကီၢ်ဆၢၣ်မဲာ်တၢ်ကီတၢ်ခဲနီၤ, တၢ်နးတၢ်ဖှီၣ်တုၤဒၣ်လဲာ်လၢ ကွၢ်ဆၢၣ်မဲာ်ဝဲတန့ၢ် လဲၤခီဖျိဝဲတန့ၢ်ဘၣ်အဃိသတးန့ၣ်နီၤ, အဝဲသ့ၣ်တဖၣ်န့ၣ် တပာ်ဆူၣ်ထီၣ်လၢအသးဘၣ်နီၤ, ဒီးအဝဲသ့ၣ်တဖၣ်တၢ်သူၣ်ဟးဂီၤသးဟးဂီၤဝဲဒၣ်, ဒီးအဝဲသ့ၣ်တဖၣ်န့ၣ် တဆၢလဲၤလၢဝဲဆူညါလဲၤစ့ၢ်ကီးဘၣ်, ဒီးလၢခံကတၢၢ်န့ၣ်နီၤ, အဝဲသ့ၣ်တဖၣ်န့ၣ် မၤကတၢၢ်ကွံာ်ဝဲဒၣ်တၢ်အိၣ်မူန့ၣ် အိၣ်ဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ, ပဝဲဒၣ်လၢမုၢ်မဆါတနံၤညါအံၤန့ၣ်နီၤ, သးဟးဂီၤတဂ့ၤနီၤ, လၢပတၢ်လဲၤကျဲအပူၤန့ၣ်နီၤ, တဘၣ်သးဟးဂီၤတဂ့ၤနီၤ, ဘၣ်မနုၤအဃိလဲၣ်, ပအိၣ်ဒံးဒီးပကစၢ်ခရံာ်, ပအိၣ်ဒီးပဖိသးဘိယ့ၣ်ၡူးခရံာ်, ဒီးပကစၢ်ယွၤလၢအဝဲဒၣ်လဲၤတၢ်ဒီးပှၤ, ဒီးအဝဲဒၣ်ဆှၢပှၤန့ၣ်လီၤ. ဒီးခီဖျိလၢပှၤတနီၤနီၤန့ၣ်နီၤ, ခီဖျိလၢအဝဲသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် ကသးပ့ၤနီၣ်ကွံာ်ဒၣ်ကစၢ်ယွၤလၢအတၢ်လဲၤကျဲအပူၤ, ကစၢ်ယွၤဆှၢအီၤ ကစၢ်ယွၤလဲၤကဒါဒီးန့ၣ် ခီဖျိလၢအဝဲသ့ၣ်တဖၣ်န့ၣ် တသ့ၣ်နီၣ်ထီၣ်လၢၤဝဲဘၣ်အဃိသတးန့ၣ်နီၤ, လၢတၢ်ကီတၢ်ခဲအပူၤန့ၣ် အဝဲသ့ၣ်တဖၣ်န့ၣ် မၤဟးဂီၤကွံာ်ဝဲဒၣ်အသးသမူန့ၣ် အိၣ်ဒၣ်အါမးအဃိသတးန့ၣ်နီၤ, ပဝဲဒၣ်လၢမုၢ်မဆါတနံၤညါန့ၣ်နီၤ, ဒ်ပမ့ၢ်ပှၤလဲၤတၢ်ဖိအသိးန့ၣ်နီၤ, မ်ပသုတသးဟးဂီၤ, ဒီးမ်ပသုတဟ့ၣ်တၢ်အဆူၣ်တဂ့ၤနီၤ, တၢ်ကီတၢ်ခဲန့ၣ် ကဘၣ်ပှၤလၢကျဲအါမးနီၤ, တဂၤလၢပလီၢ်ပကျဲပှဲၤဒၣ်ဝဲန့ၣ်နီၤ, တၢ်ကီတၢ်ခဲန့ၣ် ကဘၣ်ပှၤလီၤနီၤ, ဘၣ်ဆၣ်သနာ်က့န့ၣ်နီၤ, သးဟးဂီၤတဂ့ၤနီၤ, သ့ၣ်ညါထီဘိလၢ ကစၢ်ယွၤန့ၣ်အိၣ်ဒီးပှၤ, ကစၢ်ယွၤန့ၣ်လဲၤတၢ်ဒီးပှၤန့ၣ်တဂ့ၤနီၤ, ဒီး ပမ့ၢ်သ့ၣ်နီၣ်ထီဘိလၢကစၢ်ယွၤလဲၤတၢ်ဒီးပှၤန့ၣ်နီၤ, တၢ်ကီတၢ်ခဲကဘၣ်ပှၤထဲလဲၣ်ထဲလဲၣ်နီၤ, ပကဘၣ်ကွၢ်ဆၢၣ်မဲာ်တၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်နီၤ, ပကတိဖျိကွံာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ပသးမ့ၢ်တဟးဂီၤလၢကစၢ်ယွၤအပူၤဘၣ်န့ၣ်နီၤ, ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လၢပတၢ်လဲၤကျဲအပူၤန့ၣ်လီၤ. အဃိသတးန့ၣ်နီၤ သးဟးဂီၤတဂ့ၤနီၤ, ဒီးတၢ်ဂ့ၢ်ဃုမံၤတမံၤဒီးအကတၢၢ်တမံၤန့ၣ်နီၤ, ဒ်ပမ့ၢ်ပှၤလဲၤတၢ်ဖိအသိးန့ၣ်နီၤ, မ်ပကအိၣ်ဒီးတၢ်စူၢ်တၢ်နာ်တုၤအကတၢၢ်နီၤ, မ်ပကအိၣ်ဒီးတၢ်စူၢ်တၢ်နာ်တုၤအကတၢၢ်နီၤ, လံာ်လီၣ်ဖျါ အဆၢဒိၣ် 2 အဆၢဖိ 10 စံးဝဲဒၣ်, တၢ်နးတၢ်ဖှီၣ်လၢကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ၣ်ကစီသုဒီးမုၣ်ကီၤလံၢ်ကဒၢနုာ်သုလၢဃိာ်မုၢ်တနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲးထီလီၤ. အိၣ်နဲဆိးနဲလၢနကလုၢ်သီတုၤန တက့ၢ်, ဒီးယဟ့ၣ်နၤလၢတၢ်မူအခိၣ်စ့ၢ်ကီးလီၤ. ဒီးလၢပတၢ်လဲၤအပူၤန့ၣ် ဒ်ပမ့ၢ်ပှၤကဲတၢ်ဖိအသိးန့ၣ် ပဘၣ်အိၣ်ဒီးတၢ်စူၢ်တၢ်နာ်လၢအကတၢၢ်န့ၣ်လီၤ. လၢပတၢ်လဲၤကျဲအပူၤန့ၣ် ပလဲၤတၢ်ဒီးကစၢ်ယွၤ, ပဒိကနၣ်ကစၢ်ယွၤအဃိန့ၣ် ပပာ်ကဲအီၤနီၤ, ပသးတဟးဂီၤဘၣ်နီၤ, ထီဘိန့ၣ် ပအိၣ်ဃူအိၣ်ဖိးဒီးကစၢ်ယွၤအံၤနီၤ, အလီၢ်အိၣ်စ့ၢ်ကီးလၢ ပကဘၣ်နာ်ယွၤနီၤ, ပဘၣ်အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ တုၤလၢပကျဲအကတၢၢ်န့ၣ်လီၤ.